ပဝဲကဝီၤတၢ်သးခုကစီၣ်ဝဲၤကျိၤအတၢ်ဖံးတၢ်မၤ လၢတၢ်အိၣ်ဖှိၣ်ကြၢးသ့ၣ်ညါမ့ၢ်နီၤ, ဘၣ်သ့ၣ်ဒ်တနီၤန့ၣ်သ့ၣ်ညါလံ. ပကဝီၤတၢ်သးခုကစီၣ်ဝဲၤကျိၤန့ၣ် လၢပကမ့ၢ်ထံၣ်အိၣ်တၢ်လၢလၢပှဲၤပှဲၤန့ၣ် အတယံာ်ဒံးဘၣ်မ့ၢ် ဖဲ 2018 လၢလီၤဘၣ်လၢအံၤမၤနူၤအ့လးတၢ်အိၣ်ဖှိၣ်န့ၣ် အဝဲန့ၣ်ပတုၤအိၣ်ထီၣ်ဖဲန့ၣ်, ဒီးပကွၢ်ဒၣ်က့ၤလၢပတၢ်ဟူးတၢ်ဂဲၤတခါဒ်န့ၣ် အဝဲ အိၣ်ထီၣ်ဒ်သိးပမၤဝဲဒၣ်တနံၣ်တဘျီ တၢ်မၤလိဒီးတၢ်အိၣ်ဖှိၣ်န့ၣ်မ့ၢ် ပတုၤအိၣ်ထီၣ်န့ၢ်ဒံးတၢ် သၢနံၣ်န့ၣ်မ့ၢ် သၢဘျီန့ၣ်လီၤ. တဘျီန့ၣ် ပမၤတၢ်မၤလိဖဲ ကရၢနံခရံာ်တၢ်အိၣ်ဖှိၣ်, ခံဘျီဘျီန့ၣ်လၢ ထံဝ့ၢ်နံၤခရံာ်တၢ်အိၣ်ဖှိၣ်, ဒီးဖဲအပူၤကွံာ်ဖဲ 2025 န့ၣ် Kansas City Kansas တၢ်အိၣ်ဖှိၣ်မ့ၢ်နီၤ, ဒီးတနံၣ်ညါအံၤခီန့ၣ် ပဃ့ လၢအဝဲလၢ Missouri န့ၣ် ကတူၢ်လိာ်ပှၤ, ဒီးယဆဲးကျၢဝဲဒၣ်လၢပသရၣ်မုၣ် တၢ်ဖိသရၣ်မုၣ်နီၤ အဝဲသ့ၣ်တူၢ်လိာ်ပှၤ, တနံၣ်ညါအံၤ 2026 န့ၣ် ကလီၤဘၣ်ဝဲဒၣ်လၢ အံၤမၤနူၤအ့လးကညီခရံာ်တၢ်အိၣ်ဖှိၣ်န့ၣ်လီၤ. အဃိန့ၣ် ပကွဲးလၢမုၢ်ထံခရံာ်တၢ်အိၣ်ဖှိၣ် သုလဲၤမ့ၢ်သ့သုလဲၤမဲာ်ချံန့ၣ် ပတၢ်မၤလိန့ၣ်အိၣ်ဝဲဒၣ်လၢ လါ October ခီၣ်ထံး 17 အဝဲန့ၣ် ပဒုးသ့ၣ်ညါသုလၢပကဝီၤတၢ်ဘၣ်ထွဲလိာ်သး, ဒီးဒ်န့ၣ်အသိးပအိၣ်ဒီးကီၢ်လၢ တနံၣ်တဘျီအိၣ်စ့ၢ်ကီးဒီးတၢ်မၤလိတၢ်အိၣ်ဖှိၣ်န့ၣ်လီၤ. ဒီးဖဲ 2025 န့ၣ် ပတၢ်မၤလိဒီးတၢ်အိၣ်ဖှိၣ်န့ၣ် လီၤဘၣ်ဝဲဒၣ်လၢ Indiana Fort Wayne ထံမိၢ်ကျိခရံာ်တၢ်အိၣ်ဖှိၣ် ဒီးလီၤဆီဒၣ်တၢ်ပအိၣ်စ့ၢ်ကီးဒီးတၢ်ပြၢ လၢအမဲာ်ဖျၢၣ်ပှၢ်ပြၢ, ဒီးဖဲန့ၣ်ပကဝီၤတၢ်သးခုကစီၣ်ဝဲၤကျိၤန့ၣ် အဝဲပအိၣ်ဒီးခရံာ်စးလၢအလဲၤပြၢဒီး ဒီးပမၤန့ၢ်စ့ၢ်ကီး တၢ်ပြၢခိၣ်ဖးနီၣ်ဂံၢ်သၢန့ၣ်လီၤ. အဝဲန့ၣ်ပဒုးသ့ၣ်ညါသုလၢပကဝီၤတၢ်ဖံးတၢ်မၤန့ၣ်လီၤ. ဒီးဒ်န့ၣ်အသိးပအိၣ်ဒီး ပဒ်သိးအံၤမး ပဟဲဟးအိၣ်သကိးက့ၤခရံာ်တၢ်အိၣ်ဖှိၣ်တဖုဘၣ်တဖု, ဒီးလၢ 2025 န့ၣ် ပတဟဲ ဖဲလၢမုၢ်ထံခရံာ်တၢ်အိၣ်ဖှိၣ်ဘၣ်, ခဲအံၤန့ၣ် ပဟဲက့ၤဖဲအံၤန့ၣ်လီၤ. အဝဲန့ၣ်မ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပမၤသကိးဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤ ပတၢ်အိၣ်ဖှိၣ် ဒီးဆူကဝီၤ, ကဝီၤဒီးဆူကီၢ်န့ၣ်လီၤ. အဝဲန့ၣ်မ့ၢ်တၢ်ဒုးသ့ၣ်ညါက့ၤ ဝဲခရံာ်တၢ်အိၣ်ဖှိၣ်လၢအမ့ၢ်လၢမုၢ်ထံခရံာ်တၢ်အိၣ်ဖှိၣ် လၢပတၢ်ဖံးတၢ်မၤတၢ်ဘၣ်ထွဲလိာ်သးန့ၣ်လီၤ. တၢ်ဘျုးဒိၣ်မး. ပခိၣ်ပနၢ်တဖၣ်န့ၣ် ကဂဲၤဆၢထၢၣ် ပကဒုးသ့ၣ်ညါလီၤပသးလၢပဂ့ၢ်ပကျိၤဒီးပတၢ်ဖံးတၢ်မၤတဖၣ်, အနီၢ်ကီၢ်ဒီးသုသ့ၣ်ညါပှၤကိးဂၤဒဲး, ဘၣ်သ့ၣ်ပဝဲန့ၣ် ပသ့ၣ်ညါသုကိးဂၤဒဲးလီၤ. နာ်က့ဒီးပမ့ၢ်ပလဲၤလၢတၢ်ဖံးတၢ်မၤအကျဲဒီး ပကဒုးသ့ၣ်ညါလီၤသကိးပသးမး. မ့ၢ်တၢ်ဘျုးလီၤနီၤ, ယၤဒုးပှၤသ့ၣ်ညါကိးဂၤဒဲးလီၤ. ဘၣ်ဆၣ်သနာ်က့ဒီးလၢတၢ်သးခုကစီၣ်ဝဲၤကျိၤခၢၣ်စးန့ၣ် မ့ၢ်စ့ၢ်ကီးကမ့ၢ်သံလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်လီၤနီၤ. ယမံၤကလံၤလါမိၢ်နီၤ, နီၢ်ခွံလ့, ဒီးလၢတၢ်သးခုကစီၣ်ဝဲၤကျိၤပူၤန့ၣ်နီၤ ယမ့ၢ်ဝဲဒၣ်ဒ်ပှၤကွဲးနီၣ်တၢ်တဂၤအသိးလီၤ. တၢ်ဘျုး မ့ၢ်တၢ်ဘျုးဒိၣ်မး. ယဲစ့ၢ်ကီးလီၤဆီဒၣ်လၢကဝီၤတၢ်သးခုကစီၣ်ကမံးတံာ်အကျါ, ယမ့ၢ်ဝဲဒၣ် ပှၤနဲၣ်တၢ်မးနီၤ, လၢပှၤခၢၣ်စးအကျါ, ဒီးယဲယအိၣ်ဒီးယဖိဃီဖိ, ယအိၣ်ဒီးယမါတဂၤမး, ယအိၣ်ဒီးယဖိယဲၢ်ဂၤ, ယဖိယဲၢ်ဂၤ အပိာ်မုၣ်ယဲၢ်ဂၤ အပိာ်ခွါတအိၣ်ဒံးနီတဂၤဘၣ်နီၤ. တၢ်ဘျုးဒိၣ်မး. အဆိကတၢၢ်ဒီး ပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်လီၤ. ပတတဲထီလၢၤဘၣ်နီၤ, ပဟဲဘူၣ်တကိးဘါတကိး တဘျုးဘျီလံ ပထံၣ်ဒီးပသ့ၣ်ညါလီၤပသးလီၤ. ပရ့လိာ်မုာ်လီၤဝဲသး, ဒီးလၢတၢ်ဘူၣ်တၢ်ဘါအလီၢ်အကျဲဝဲ ပစံးဘျုးကစၢ်ယွၤ, ဒီးယဲန့ၣ်ပှၤကိးယမံၤလၢမၤဖျိ ဒီးယအိၣ်ဒီးဟံၣ်ဖိဃီဖိစ့ၢ်ကီးလီၤ. ဒီးလၢတၢ်အိၣ်ဖှိၣ်ခီန့ၣ် ထံဂ့ၢ်နံၤကညီဘျၢထံခရံာ်ဖိတၢ်အိၣ်ဖှိၣ် Omaha Nebraska လီၤ. ဒီးလၢဖံးတကိးမၤတကိးတၢ်ဘၣ်ဃးလၢကဝီၤဟီဒီး မ့ၢ်ဝဲပလီၢ်ဆ့ၣ်နီၤခံဂၤတဂၤ, ဒီးလၢခံကတၢၢ်န့ၣ် တၢ်အိၣ်ဆၢဂ့ၤဆၢဝါက့ၤသု လၢကစၢ်ယ့ၣ်ၡူးခရံာ်အဘျုးအဖှိၣ်ဒီးဘါယွၤအတၢ်အဲၣ်ဒိၣ် ကလီၤဘၣ်လၢ စးလၢသရၣ်ဒိၣ်တုၤလၢဆံးကတၢၢ် လၢပတၢ်အိၣ်မူအပူၤ အဂ့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါလီၤပသးလီၤ. တၢ်ဘျုးဒိၣ်မး. တၢ်ဘျုးလီၤနီၤ. ယဲယမံၤလၢဖံအဲၣ်မူ, ယအိၣ် နံၤတၢ်အိၣ်ဖှိၣ် ဒ်မ့ၢ်တၢ်ခ့တၢ်ပှၤတဂၤအသိးနီၣ် လၢတၢ်မၤသကိးဒီးတၢ်အိၣ်ဖှိၣ်, ဒီးလၢပကဝီၤအံၤန့ၣ် ယဘၣ်တၢ်ဃုထၢထီၣ်ယၤ လၢအမ့ၢ်ဝဲဒၣ်ကဝီၤတၢ်သးခုကစီၣ်ဝဲၤကျိၤ ပှၤဟ့ၣ်ကူၣ်ဟ့ၣ်ဖးတၢ် ဟ့ၣ်ကူၣ်ဒုတဘၣ်အါက့ဘၣ်, ဘၣ်ဆၣ်ဒီးလၢတၢ်မၤသကိးအပူၤဒီး ပမၤသကိးဘၣ် ပလဲၤခီဖျိဘၣ် ယွၤအဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါခဲလၢာ် ဆၢဂ့ၤဆၢဝါဘၣ်လၢမုၢ်ထံး တၢ်အိၣ်ဖှိၣ်သရၣ်ဒိၣ် ဒီးတၢ်အိၣ်ဖှိၣ်ခဲလၢာ်လီၤ. ယွၤဆိၣ်ဂ့ၤသုကိးဂၤတက့ၢ်. တၢ်ဘျုး တၢ်ဘျုးလီၤ. ဟါလၢအဂ့ၤကိးဂၤဒဲး, ယဲန့ၣ် ယမံၤမ့ၢ်ဝဲဒၣ်အထိလီၤ, ဒီးယဟဲဝဲဒၣ်န့ၣ်လၢလ့ခၢၣ်, ဒီးယဘၣ်ထွဲဒီးတမူတၢ်အိၣ်ဖှိၣ်န့ၣ် မ့ၢ်ဝဲဒၣ်လ့ခၢၣ်တၢ်အိၣ်ဖှိၣ်န့ၣ်လီၤ. ယအိၣ်စ့ၢ်ကီးဒီးယဟံၣ်ဖိဃီဖိ လၢ အဝဲသ့ၣ်ဖိမုၣ်ဖိခွါဖိအိၣ်သၢဂၤ, ဒီးဖိမုၣ်ဟံၣ်ဖိဃီဖိန့ၣ်အိၣ်ဝဲဒၣ်ယဲၢ်ဂၤလီၤ. မ့မ့ၢ်လၢတၢ်သးခုကစီၣ်ဝဲၤကျိၤ လၢဘၣ်တၢ်ဃုထၢထီၣ်ယၤခီန့ၣ်န့ၣ် လၢတၢ်ဘၣ်ထွဲဒီးကဝီၤန့ၣ် မ့ၢ်ဝဲဒၣ်လၢပှၤစဲးစ့ခံဂၤတဂၤန့ၣ်လီၤ. တၢ်ဘျုး, ဟါလၢအဂ့ၤကိးဂၤဒဲး, အဝဲ ပစံးဘျုးကစၢ်ယွၤဘျုးဖှိၣ်ဒိၣ်မး, ဒီးပန့ၢ်ဘၣ်တၢ်ခွဲးတၢ်ယာ် လၢတၢ်သးတဖျၢၣ်ဃီအပူၤ လၢတၢ်ဟဲမၤလၤကပီၤကစၢ်ယွၤ, အဃိန့ၣ် ပဟဲတုၤဘၣ်လၢပလၢၢ်မုၢ်ထံခရံာ်တၢ်အိၣ်ဖှိၣ်, ဒီးလၢတၢ်တူၢ်လိာ်ပှၤ, လၢတၢ်အဲၣ်ဘၣ်ပှၤ, လၢကစၢ်ယွၤတၢ်ဖံးတၢ်မၤမ့ၢ်ဂ့ၤ, လၢပကဝီၤတၢ်သးခုကစီၣ်ဝဲၤကျိၤမ့ၢ်ဂ့ၤ, အဃိန့ၣ် ပစံးဘျုးက့ၤသုဒိၣ်မးန့ၣ်လီၤ. ဒီးပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဘၣ်ဒုးသ့ၣ်ညါလီၤသးလၢပမံၤ, သနာ်က့ပကသ့ၣ်ညါလီၤသးအိၣ်တနီၤ ဘၣ်ဆၣ်န့ၣ်ပမံၤန့ၣ် ပတသ့ၣ်ညါသးခဲလၢာ်ဘၣ်. ဒီးယမံၤပှၤကိးဝဲလၢထူကပီၤ, ဒီးယဟဲတၢ်အိၣ်ဖှိၣ် ယလၢဝဲဒၣ် အိၣ်မးကညီဘျၢထံစံးခရံာ်တၢ်အိၣ်ဖှိၣ်, ဒီးလၢတၢ်မၤသကိးလၢခၢၣ်စး လၢပကဝီၤတၢ်သးခုကစီၣ်ဝဲၤကျိၤ ပမ့ၢ်ဒၣ်ပှၤပၢဆှၢန့ၣ်လီၤ. ဒီးယအိၣ်ဒီးယဟံၣ်ဖိဃီဖိ, ဒီးပှၤကိးယၤလၢတၢ်ပာ် လၢလီၢ်လၤကထူပၢ်, ဒီးအဝဲသ့ၣ်ပသရၣ် ပှၤနဲၣ်တၢ်တဲပၠးအသိးလီၤ. ယအိၣ်စ့ၢ်ကီးဒီးယမါတဂၤ, မ့မ့ၢ်လၢဖိန့ၣ်အိၣ်ယဲၢ်ဂၤ, ဒီးအဝဲယဖိခွါန့ၣ်သၢဂၤ, ဒီးယဖိမုၣ်ခံဂၤန့ၣ်လီၤ. တၢ်ဘျုး.